တၢ်ခံထံၣ် နမၤ KTLA ဒီးသုးက့လွံၢ်ဖီၣ်န့ၣ်ဒီး ဖုနုာ်လၢဃိာ်ပူၤ, ဖုနုာ်လၢဃိာ်ပူၤဝံၤအလီၢ်ခံဒီး နဘၣ်လဲၤထီၣ်ဆူတၢ် သုးက့ဃုန့ၣ် နတၢ်လဲၤခီဖျိမး, န့ၣ် ယအဲၣ်ဒိးသ့ၣ်ညါစ့ၢ်ကီးဒီးထံဖိကီၢ်ဖိဒီးစ့ၢ်ကီး အဲၣ်ဒိးသ့ၣ်ညါဝဲဒၣ်မး. န့ၣ် ယတၢ်လဲၤခီဖျိန့ၣ် ယဲမ့ၢ်န့ၣ် ကတဲလီၤဒ်တၢ်မ့ၢ်တၢ်တီလီၤ. မ့ၢ် တဲတၢ်မ့ၢ်တၢ်တီ. မ့ၢ် တၢ်ဟဲထီၣ်လၢဒၣ် အသ့ဝဲဒၣ်ဟဲထီၣ်ဖီၣ်ပှဲၤန့ၣ် ဟဲထီၣ်ဖီၣ်ပှဲၤ ပှၤတနီၤနီၤန့ၣ် တဲဝဲဒၣ်လၢဒၣ် နက့ၤန့ၣ် ပှၤတနီၤတဲဝဲဒၣ်လၢဒၣ်ပက့ၤလ့ဝ့ၢ်ပ အးလီၤအသးလၢသုးက့ဃုဧါ လၢဒၣ်သုးက့လွံၢ်ဧါ, မ့ၢ်နာ်က့ပှၤမ့ၢ်ပတသ့ၣ်ညါလၢတၢ်ဂ့ၢ်တၢ်ကျိၤနီတမံၤဘၣ်. ဒီးအသ့ဝဲဖီၣ်ပှဲၤန့ၣ် တနံၤဃီန့ၣ်ဒီး ဆှၢပှၤတၢ်တုၤလၢဒၣ်ကၠီမံတွ့ မုၢ်ဆ့ၣ်ဒီး ဆှၢလီၤပှၤတုၤလၢဒၣ်ထီပူၤန့ၣ် ဖြး ပလဲၤနုာ်လၢထီပူၤန့ၣ် လၢထီပူၤန့ၣ် ကဲထီၣ်ဝဲဒၣ် 2 လါ 3 လါကဃၣ် 3 လါကဃၣ်န့ၣ်ဒီး ပအိၣ်လၢထီပူၤန့ၣ် မ့ၢ်နာ်က့ ဘၣ်ဃးဒီးအိၣ်လၢထီပူၤခါမ့ၢ်န့ၣ်ဒီး တကွံမ့ၢ်န့ၣ် တကွံတခိၣ်န့ၣ် ကးတၢ်အီၣ်လၢဒၣ်အဒုၣ်ဒီးအဒိၣ်ခိၣ်ယီၤအသၣ်ယီၤအလၣ်ယီၤသွါ မ့မ့ၢ်လၢတၢ်ကီတၢ်ခဲလၢအဂၤမ့ၢ်န့ၣ် ယဲယတသ့ၣ်ညါကီးဘၣ်. အန့ၣ်ဝံၤဒီးပအိၣ် 2 လါဘျဲၣ်ဘျဲၣ် အန့ၣ်ဝံၤဒီး တဲဝဲထုးဒီးထံကွၢ်ပှၤ ထုးဒီးထံကွၢ်ပှၤဒီး မ့ၢ်ကဲန့ၣ် မ့ၢ်ကဲန့ၣ် လၢသုဘၣ်တၢ်ကမၣ်ဝဲအံၤန့ၣ် သုသ့ၣ်ညါဒီးသုသးသံကွၢ်ဘၣ်. ယတဲန့ၣ် ကးလၢဒၣ် ပှၤ ဟ့ၣ်ဘၣ်ယၤလၢထီပူၤန့ၣ် ယတဲန့ၣ် ယတသ့ၣ်ညါသးလၢ ယအိၣ်ဒီးယတၢ်ကမၣ်ဘၣ် ယတဲန့ၣ် မ့ၢ်ဘၣ်ကးနာ်က့ဒီး ယပှၤကလုာ်ဖီၣ်ယၤ ယဘၣ်ဟဲအိၣ်လၢထီပူၤန့ၣ် ယဆိကမိၣ်လၢအဂ့ၤတဘၣ်ဘၣ်. အန့ၣ်ဒီး ယဖံးအီၤယၤန့ၣ် ဒီးအတဲဝဲဒၣ်တဲန့ၢ်ယၤမ့ၢ်ကဲန့ၣ် နတၢ်ကမၣ်တအိၣ်ဘၣ်သ့ဧါ တဲဝဲ နမၤ KTLA အဃိဒီး နဘၣ်ဟဲဘၣ်ထီတဲဝဲ. ယတဲန့ၣ် မ့မ့ၢ်ယမၤ KTLA လၢယမၤ KTLA အဃိဒီး ယဘၣ်ထီန့ၣ် ယတဲန့ၣ် ယကဘၣ်ဆံးယဲၢ်လၢသု. အတဲဝဲ တုၤလၢယသံကွၢ်န့ၣ် အတဲဝဲတဖံးတၢ်နီတမံၤဘၣ်. တဖံးနီတမံၤဘၣ်ဒီး အိၣ်တနွံခံနွံဒီး ဟဲဒၣ်ထုးအီၤပှၤ ဟဲဒၣ်ထုးသံကွၢ်ဒီးပှၤတဝီဒီး တဲဝဲဒၣ်အခဲအံၤန့ၣ် တဲဝဲ ပညီကထီၣ်ထံထၣ်ဖိ, ပှၤကထီၣ်ထံထၣ်ဖိ, သုအဲၣ်ဒိးမၤစၢၤဂၤ, သုအဲၣ်ဒိးလဲၤထီၣ်ခးပယီၤဂၤလၢဖိ. ယတဲန့ၣ် ပမၤတၢ်ပၢၢ်ဆၢမ့ၢ် ပခးဒုၣ်ဒါလီၤဒီး ပသ့ၣ်ညါလၢပခးဒုၣ်ဒါလီၤ, ယဲ ယသ့ၣ်ညါထံရူၢ်ကီၢ်သဲး ယတသ့ၣ်ညါဘၣ် ယတဲန့ၣ်, ယသ့ၣ်ညါလၢ ယဘၣ်ထီဒါဒုၣ်ဒါဒီး ယကထီဒါဒုၣ်ဒါလီၤ, ယမၤစၢၤသ့ယၤ, ယတဲန့ၣ် ယကလဲၤမၤစၢၤ, ပကမၤစၢၤ, ပဂၤန့ၣ်ဒီးထုးအီၤပှၤလၢထီပူၤ မုၢ်ဆ့ၣ်ဒီးထုးအီၤပှၤလၢထီပူၤန့ၣ်ဒီး လဲၤကၠီၣ်ပှၤလၢဒၣ် ဂၢၤသးကိန့ၣ်, လဲၤကၠီၣ်ပှၤလၢဂၢၤသးကိန့ၣ်ဒီး အသ့ၣ်ဝဲမ့ၢ်ပထီၣ်လၢမီထိၣ်ပူၤ, ထီၣ်လၢမီထိၣ်ပူၤဒီး ယဲယသံကွၢ်, ယသံကွၢ်အဝဲအံၤ ပကလဲၤထီၣ်ထံထၣ်ဖိဧါ, ယသံကွၢ် ကညီဘၣ်ဒီးတဲန့ၢ်ယၤ, မ့ၢ်နာ်က့လၢဘိၣ်လ့သ့ဂၤန့ၣ် ယတသံကွၢ်ဒံးဘၣ်. အန့ၣ်ဒီး အဝဲဒၣ်တဲဝဲ တၢ်ဖိသၣ်က ပှၤလၢဒၣ်အိၣ်ဘူးအိၣ်တံၢ်ယၤယၤကန့ၣ် တဲဝဲဒၣ် သုကဘၣ်လဲၤထီၣ်မၤန့ၢ်ကျိ လၢသုးက့ဃု, တဲန့ၢ်ပှၤ, သုကဘၣ်လဲၤထီၣ်မၤန့ၢ်ကျိလၢသုးက့ဃု, မ့ၢ်ဘၣ်လဲၤထီၣ်မၤန့ၢ်ကျိလၢသုးက့ဃုဒီး သုးက့ဃုဆိကမိၣ်ဒီး ဒီးန့ၣ်တုၤလၢပဟဲတုၤလၢကၠီမံသွ့ဒီး ပဟဲက့ၤထီၣ်က့ၤတုၤလၢကၠီမံသွ့န့ၣ်ဒီး ယသံကွၢ်ဘိၣ်လ့သ့န့ၣ်, တုၤဖဲ ကၠီမံသွ့န့ၣ် ယသံကွၢ်ဘိၣ်လ့သ့, ယတဲန့ၢ်အဝဲပကဘၣ်လဲၤဆူလဲၣ် ဒီးယတဲန့ၢ်လၢပမၤ KTLA အဃိဒီးမ့ၢ်ကဲန့ၣ် ပှၤထုးပှၤလၢထီပူၤလံဒီး အဝဲပှၤကလဲၤဆှၢပှၤသ့ဧါ, ပှၤက့ၤဆှၢပှၤလၢပဟံၣ်ခါ, အဝဲဒၣ်တဲန့ၢ်ပှၤ လၢပကထီၣ်ထံထၣ်ဖိအဃိဒီး ကျိအကျါအိၣ် တၢ်ချံတၢ်ထၣ်တအိၣ်ဘၣ်, သုကဘၣ်လဲၤထီၣ်မၤန့ၢ်ကျိဒီး တၢ်ဖိတၢ်လံၤလၢသုးက့ဃုတဲဝဲ, ဒီးဖုယတဲန့ၢ် တၢ်ဖုလၢသ့ဂၤဒီးသ့ၣ်ညါသးယဲလီၤဒီး ယတဲန့ၢ်ဒီးဖု ပလဲၤထီၣ်ဘီကယဲၢ်ဆံယဲၢ်လီၤမး ယတဲန့ၢ်, တဲန့ၢ်ယၤ အသ့ၣ်ဝဲတဲဝဲကယဲၢ်ဒၣ်အဆူၣ်ဆူၣ်လီၤ, တလါ, အယဲၢ်ကတၢၢ်လီၤတလါန့ၣ်တဲဝဲ, သုလဲၤထီၣ်တုၤဒီးသုအိၣ်ဘှံးအိၣ်သါပူၤဒီး သုဘၣ်ဟဲက့ၤလီၤ, ပှၤဟ့ၣ်လီၤကျိပူၤဒီးသုဘၣ်ဟဲက့ၤလီၤလီၤ. တုၤလၢပဟဲထီၣ်တၢ်တတီၤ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 ဒီး ပဟဲထီၣ်န့ၢ်ကျိတပာ်လံနီတမံၤမံၤဘၣ်, တၢ်တပာ်နီတမံၤဘၣ်, ဟဲထီၣ်ကညီ 60 ဘျဲၣ် ပာ်ဒီး ပာ်ကညီ 60 ဘျဲၣ်, ထဲဒၣ်ယဲယပှဲၤနီၤန့ၣ် ယသုးဒ့ဒီးသရံးအပှဲၤန့ၣ် ပာ်ဝဲဒၣ်ပညီ 15 ဂၤ, 15 ဂၤန့ၣ် လၢအပိာ်မုၣ်တဂၤန့ၣ် ယပာ်လီၤတဲာ်က့ၤဒီး ပခိၣ်သူမဲဖဲ ချၢၣ်ပူၤန့ၣ် ပဟဲထီၣ်ဘီနီၢ်ဂၤ 60 ဘျဲၣ်ဒီး ပာ်အပိာ်မုၣ်တဂၤဒီး လၢသးပှၢ်တကြၢးဘၣ်လၢ ယပာ်လီၤတဲာ်ဂၤပိာ်မုၣ်တဂၤန့ၣ်, အန့ၣ်ဒီးပဟဲထီၣ်အီၤတၢ်ဆူတတီၤတတီၤ ပဟဲထီၣ်တုၤလၢအသုးက့ဃုအံၤ တုၤလၢသုးက့ဃုန့ၣ် ပလဲၤတုၤလၢတီနီၣ်တီၤယံၤကတီၢ်ပူၤန့ၣ်, ပလဲၤတုၤလၢန့ၣ်ဒီး မုၢ်ဆ့ၣ်ဒီးတသီခံသီဒီး အတဲဝဲဒၣ် တဲဝဲကျိတုၤလံတဲဝဲ, ပှၤနာ်က့ပသူၣ်ခုလံဒီး တုၤလံ သူၣ်ခုသးလီၤဘၣ်လီၤပဆိကမိၣ် ကျိတုၤလံဒီး တုၤလၢတဲဝဲဟ့ၣ်လီၤပှၤကျိဝံၤ ဖီၣ်ပှၤလၢဒၣ်အီၣ်တယၤစဲးကၠီလၢ တီနီၣ်တီၤယံၤကတီၢ်န့ၣ်, ဖးပယီၤဖဲန့ၣ် ပဖးပယီၤဖဲန့ၣ်တသီ ခံသီ ပှၤဘၣ်ဒိမ့ၢ်ပှၤဘၣ်ဒိ ပှၤပတကိးမ့ၢ်ဘၣ်ဒိနီတဂၤဂီၢ်ဘၣ် ဖဲအတရီန့ၣ်, အန့ၣ်ဒီး ပအိၣ်ကအိၣ် ပအိၣ်ကယဲၢ်တလါဖဲန့ၣ်, ပအိၣ်ယဲၢ်တလါန့ၣ်ဝံၤဒီး ဆှၢလီၤက့ၤပှၤဒီး ဆှၢလီၤက့ၤပှၤ ဟဲက့ၤလီၤဆှၢက့ၤပှၤလၢဒၣ် ကိးဝဲဒၣ် အီၣ်လဲၣ်သဝီန့ၣ် လၢအသ့ၣ်ဝဲဒၣ် ပှၤကညီကိးလၢအီၣ်လၢ လၢဒၣ်ပယီၤကိးလၢအီၣ်လဲၣ်, ပဟဲက့ၤလီၤဝံၤလၢအီၣ်လဲၣ်န့ၣ် ကယဲၢ်တလါ ဝံၤဒီးဆှၢလီၤက့ၤပှၤလၢကိဒဲး, ပဝဲဒၣ်န့ၣ် ဆှၢလီၤက့ၤပှၤလၢကိဒဲး, ကိဒဲးတၢ်ဒုးန့ၣ်, ပလဲၤထီၣ်လၢကိဒဲးန့ၣ် လဲၤအိၣ်ယဲၢ်တလါ, ပယီၤခး နခးယခး ပယီၤထီၣ်ဒီးပယီၤအဖိန့ၣ်, နထီၣ်ထီၣ်ယထီၣ်ထီၣ် နထီၣ်ထီၣ်ယထီၣ်ထီၣ်, တုၤဝဲန့ၣ် ကိးတလါဘျဲၣ်ဒီး ပညီနုာ်လီၤဂာ်ယၤ အဂံၢ်ဘါစၢ် လၢတၢ်ချံတၢ်သၣ်ပှၤကညီန့ၣ်, လၢတၢ်သၣ်စၢ်ဒီး ဆှၢလီၤက့ၤပှၤလၢဒၣ်ကမံးကိ ကိးဝဲဒၣ်ကမံးကိ လၢဒၣ်ကီၢ်ကရံး, ကီၢ်ကရံးအဝ့ၢ်ကပၤန့ၣ်, ဟဲက့ၤဆှၢလီၤက့ၤပှၤဖဲန့ၣ်, အန့ၣ်ကဲဒၣ်က့ၤတုၤဖဲန့ၣ်ဒီး ဆဲးထူ သကိးန့ၣ် ဘၣ်ဒိတဘျီ, ခးတဘျီန့ၣ် ဘၣ်ဒိကလီၤ မ့ၢ်နာ်က့ဘၣ်ဒိလၢကတုၤလၢတၢ်သံတၢ်ပှၢ်မ့ၢ်အိၣ်တအိၣ်နီတဂၤဘၣ်ကလါ, အိၣ်ဒၣ်ဘၣ်တူၢ်ဘၣ်တူၢ်ဖျဲးဒီးန့ၣ် အခဲအံၤအခီၣ်န့ၣ် တသၣ်ဒံးဘၣ်န့ၣ် အိၣ်ဒံး, ဘၣ်အခီၣ်ဖျိသ့ၣ်တဂ့ၤန့ၣ် တသၣ်ဒံးဘၣ်အိၣ်ဒံး, မ့ၢ်နာ်က့အိၣ်ဒၣ်ဒီးယဲလီၤ, ဒီးအန့ၣ်ဝံၤဒီး ပက့ၤ အတဲဝဲပခးဝဲန့ၣ်ဝံၤ ပဘၣ်က့ၤဒီးလၢ ပှၤကလဲၤပာ်က့ၤပှၤလၢကိးဝဲဒၣ် ယွၤသ့ကိဒီး ပလဲၤအိၣ်ဝဲယွၤသ့ကိန့ၣ် ကယဲၢ် 3 လါ 4 လါညါဂၤ အိၣ်ဝဲန့ၣ်, ပယီၤန့ၣ်ဟဲထီၣ်ပှၤဘၣ်, တုၤလၢ ယံာ်ယံာ်ယံာ်ဝဲလၢတၢ်တဲဆူ တၢ်တဲဆူအကပၤလၢအစ့ၣ်တခီပၤန့ၣ်, အိၣ်ဒီးသုးက့ဃုသ့ၣ်အီၤဒီးအိၣ်, လၢ ယံာ်ခီပၤဒီးဖုအစ့ဝါသ့ၣ်အပှၤအိၣ်, ပယီၤန့ၣ်ထီၣ်တဘျီဒီးသ့ၣ်ဝဲန့ၣ် ဖျိဝဲသဝါဖျိသဝါသ့ၣ်ဝဲ ဆိးသဝါက့ၤလၢလူၢ်ဒီး မီၢ်လမၠဲၣ်လီၤကသ့ၣ်ဝဲဒၣ်ဖျိန့ၣ်, အိၣ်လီၤတဲာ်ပှၤဒီးဒူၣ်ဖဲတၢ်သးကံၢ်န့ၣ်ဒီး ပယီၤကဝီၤန့ၢ်ပှၤချၢကဲလီၤ, ပယီၤကဝီၤန့ၢ်ပှၤချၢဒီး ယဲဒၣ် ယတဲန့ၣ်တၢ်ဖိသၣ်ဂ့ၤန့ၣ် ကျိချံအီၤဒီးပှၤဟ့ၣ်လီၤပှၤ 150 လီၤ, နခးပယီၤဒီနံၤညါကျိချံ 150 သ့ၣ် လၢနဃ့ဒီးကျိချံဝဲလၢတၢ်ဆှၢ, ပှၤတၢ်ဆှၢန့ၢ်က့ၤဒီးကျိချံ န့ၢ်ဘၣ်က့ၤကျိချံ 140, မ့ၢ်ကယ့တဘ့ၣ်ဘျဲၣ်ကျဲအံၤ, နကထုးခးပယီၤကန့ၢ်လၢ, အန့ၣ်ဝံၤဒီးယဲ, ပယီၤန့ၣ်ဟဲထီၣ်တဘျီဝဲဒီး ဒီးဆီအိၣ်ပခံ ပဆီအိၣ်ပခံန့ၣ်ဒီး ထၢလီၤပြၢလီၤလၢသွါ, ထၢလီၤပြၢလၢန့ၣ်ဒီး ဟဲက့ၤအိၣ်က့ၤ, ယဟဲက့ၤအိၣ်က့ၤဖဲ ကိးဝဲဒၣ် လၢကူတီၤ, ကိးဝဲဒၣ်လၢကူတီၤန့ၣ် ပဟဲက့ၤအိၣ်ဖဲကူတီၤန့ၣ် အန့ၣ်ဒီးပခိးက့ၤဒၣ်ပယီၤဝဲန့ၣ် ခီခီခီယံာ်ယံာ်ဝဲ အတၢ်လၢပဟဲထီၣ်န့ၣ် တဲဝဲ တၢ်လၢပဘၣ်တၢ်ကမၣ်န့ၣ် ပဘၣ်ထီန့ၣ် စ့တဘၣ်တအိၣ်ဘၣ် လၢစုပူၤ, ပသုးဒီတဒူၣ်ညါန့ၣ် စ့တဘၣ်တအိၣ်ဘၣ်, သိတဖျၢၣ်တအိၣ်ဘၣ်, တၢ်အိၣ်ဒီးပှၤနီတမံၤဘၣ်. ယဲဒၣ်တဂၤန့ၣ် မၤဒီးယဟဲက့ၤဖဲ ဟ့ၣ်တၢ်ဘျၣ်န့ၣ် ယတဲန့ၢ်အဖုစံးလါန့ၣ် ဖုဧၢ ယတဲန့ၣ် မၤစၢၤပှၤဘၣ် ယတဲန့ၣ် ကးလၢပဘၣ်န့ၣ် ပဘၣ်ထီန့ၣ် ပကျိၣ်ပစ့တအိၣ်ဘၣ် ပသူအီၤပတအီၣ်ဘၣ်တၢ်နီတမံၤဘၣ်. အဝဲဒၣ်ဟ့ၣ်လီၤယၤစ့ 5000, ယတဲန့ၣ် တုၤလၢထံၣ်ဒီးယဖိခွါဒီး ဆါသံကၢဝဲတရ့ၣ်ကျိာ်န့ၣ်ဒီး ဟဲဟ့ၣ်န့ၣ် ဟဲဟ့ၣ်က့ၤ ဖုစံးလါန့ၣ် ဟ့ၣ်အီၤစ့ 5000 န့ၣ်ဒီး ဖိခွါဒီး လဲၤဟ့ၣ်က့ၤအီၤခဲလၢာ် ယဲယပှ့ၤဖိတဖျၢၣ်ဒီး ကဲဒီးတၢ်ဆဲးကျိးလံန့ၣ် အိၣ်က့ၤဒီးစဲးဖိစဲးဖိဒီးပုၢ်သ့ၣ် နဖိခွါ အသ့ၣ်ဝဲတဲယၤတဘီဂီၤ တဲန့ၣ်ယၤ ဝဲတလီၤကီနသံလၢၤဘၣ် ဒီးလီၤကီဝဲလၢက့ၤ ဆွေမျိုးသ့ၣ်မ့ၢ်လီၤကီဝဲယၤဝဲဒီးဝံၤတဲန့ၣ် ဖဲဒၣ်ပိာ်မုၣ်တခါဒီး လၢအသ့အဘၣ်ဒီး ဟ့ၣ်အီၣ်က့ၤယၤတဘီယတဲန့ၣ် ဒီးယဖိယလံၤဂ့ၤန့ၣ် ယတဲန့ၣ် အသ့ၣ်ဝဲဆှၢန့ၢ်ယစ့ဂီၤလီၤ ယမုၣ်ယခွါသ့ၣ်ဂ့ၤန့ၣ် လၢကီၢ်ချၢန့ၣ် ဆှၢန့ၢ်ယစ့ဒီး ပပှ့ၤအီၣ်ပအီၣ်တၢ်တအိၣ်နီတမံၤ ပပှ့ၤအီၣ်တၢ်န့ၣ်ဒၣ် ဖဲဒၣ်ခီတီအပတီၢ်လီၤ. တၢ်လီၢ်ဝဲကီ ဒ်ကၢလၢသ့ၣ်ညါလီၤမး တၢ်လီၢ်ဝဲအံၤ သးတပီၢ်လၢ 40000 50000 အဃိန့ၣ် ပပှ့ၤအီၣ်ခီနီဒီး ယအီၣ်ဒီးယဖိယလံၤဒီး ယပှ့ၤအီၣ်ဒီးမတဲာ်လဲၤတဒု ပအီၣ်ဒီးယဖိယလံၤတဒုန့ၣ် တုၤလၢပအီၣ်ဒီးပအီၣ်ကိးဂၤဒဲး အဃိန့ၣ် တုၤလၢပဟဲက့ၤ အန့ၣ်ဒီးပဘၣ်ဒီး ဘၣ်လၢပယီၤပထုးပြၢဒီး လၢပဟးဃ့ၢ်ဒီးဝဲ, နဃ့ၢ်ကျိၤယဲဃ့ၢ်ကျိၤန့ၣ် ပပာ်လီၤဝဲကျိသွး, ပယဲၢ်ဒၣ်ကျိလၢ ပဟဲအီၤဒီးတမ့ၢ်လၢ ပမ့ၢ်လၢသုးပံၤပံၤဘၣ် ယတဲန့ၣ်ဒီး တၢ်ဖိသၣ်ဝဲန့ၣ် ပမ့ၢ်လၢသုးပံၤပံၤဘၣ်, ပပှၤကလုာ်မ့ၢ်မၤသံပှၤဒီးသံလီၤဝဲဒီးဘီ ယတဲန့ၣ် လီၤကီလၢၤဘၣ် တဲန့ၣ်ပာ်လီၤဝဲစုဝဲသွါလီၤ, ပပာ်လီၤဝဲသွါလၢအသ့ၣ်ဝဲအမဲာ်ညါန့ၣ်, ဒီးအသ့ၣ်ဝဲသံကွၢ်ပှၤ သုကလဲၤဖဲလဲၣ်သုဝဲ, ပကက့ၤ ယတဲန့ၣ် ပကက့ၤ, ပဟဲထီၣ်ဒီး ပတဟဲဒီးကၠီၤ ပှၤကျိနီခိၣ်ခိၣ်ဘၣ်, ပက့ၤလီၤဒီးပတမၤန့ၢ်ပှၤတဂၤတၢ်နီတမံၤ ဖဲအီၣ်ကံတဘ့ၣ် ပတန့ၢ်ဘၣ် ပတဲန့ၣ် အဃိန့ၣ်ဒီးပဟဲက့ၤ, ပဟဲက့ၤဘီတုၤလၢမီၣ်လမၠဲၣ်အံၤဒီး တခိၣ်အဲၣ်က့ဝါချၢန့ၣ်ကဒီးပှၤဒီး မ့ၢ်ဒၣ်ပမၤတံၤမၤတကိးဒီးအီၤဒီး မတၤအံၤလဲၤခီလဲၣ် တဆှၢပှၤ တဲဝဲလၢကဆှၢပှၤ, တဆှၢပှၤ, ဘၣ်အိၣ်ကဒီးဖဲအံၤဒီး အဃိဒၣ်ယၤလၢညါ ကလၤဂၤမ့ၢ်ပအိၣ်လၢတၢ်မဲာ်ညါ ကလၢပဟဲထီၣ်ဒၣ်လၢဒၣ် ပက့ဃုအံၤန့ၣ် အသးဒူၣ်န့ၣ် ပျးဒီးပှၤဖဲဒၣ်တလါဒ်လီၤ. လၢအပူၤကွံာ်န့ၣ် အသးဒူၣ် တနးနးဒီးအသးဒူၣ် တနးနးဒီးအသးဒူၣ်ဝဲန့ၣ် ထံဖိကီၢ်ဖိဒၣ်ကဟ့ၣ်အီၣ်ပှၤသ့အဘၢန့ၣ်ကီးလီၤ. ဟ့ၣ်အီၣ်ပှၤဒီးအသးဒူၣ်န့ၣ် အသးဒူၣ်တနကွံာ်ဒီးထွံၣ်ဘၣ် ထွံၣ်တအီၣ်ဘၣ်အံၤ, ထွံၣ်တအီၣ်လၢၤဘၣ်အံၤ တဒွးဘၣ်လီၤ. ဒီးသုလဲၤထီၣ်ဝဲန့ၣ် သုလဲၤထီၣ်ဒီးပှၤကညီအဂၤ 60 ဒီး မ့ၢ် 60 ဘျဲၣ် ဘၣ်ဒီးသုးရ့ၣ်အပှၤပၢ်, သုးက့လွံၢ်အသုးရ့ၣ်မး, သုးရ့ၣ်အပှၤဒီးပၢ်, အိၣ်ဒီး KNDO ဒီးပၢ်, အဝဲအံၤဒ်ဒီး KNDO ဝဲတဒူၣ်န့ၣ် ပှၤဟဲအိၣ်က့ၤအတုၤဝဲလၢအံၤ, အတုၤဝဲပာ်လီၤကျိန့ၣ်ဒီးက့ၤ, အတုၤဝဲဒၣ်တုၤလၢပပာ်လီၤကျိန့ၣ် ပက့ၤပဟးပြၢ်န့ၣ် ပနၢ် 60 ဘျဲၣ်န့ၣ် ခဲအံၤလီၤပြံလီၤပြၢ်လီၤသွါ, က့ၤတုၤကတနီၤလံဒီး သုးခိၣ်ပူနူၣ်လီၤန့ၣ် မ့မ့ၢ် နမ့ၢ်သုတဒူၣ်ဃီန့ၣ် တၢ်ရဲၣ်တၢ်ကျဲၤအိၣ်နီတမံၤအီၤမး လၢသုကဟဲက့ၤလီၤဘၣ်န့ၣ် နီတမံၤမံၤဘၣ် လၢဒၣ်တၢ်ရဲၣ်တၢ်ကျဲၤလၢလီၢ်ခံဂ့ၤ တၢ်မဲာ်ညါဂ့ၤ, ဖျါဒ်လီၤဒီး ပအိၣ်လၢတၢ်ကမၣ်ဖီခိၣ်န့ၣ်, မ့ၢ်ပတၢ်ကမၣ်ဂ့ၤ မ့ၢ်တလၢာ်ဒံးဘၣ်မ့ၢ်, တၢ်ကမၣ်လၢမုၢ်မုၢ်ဃိလဲၣ် ပှၤပသ့ၣ်ညါလၢၤဘၣ် ဖျါဒ်လီၤဒီး တၢ်ကမၣ်တကးန့ၣ် ဖျါဒ်လီၤပှၤဆါလီၤ ပှၤအီၣ်ပှၤပှ့ၤလၢာ်န့ၣ်, ထီပှၤ ခဲပှၤတဒူၣ်ပှၤမၤန့ၢ် ပှၤဆါလီၤဝဲသုလီၤ ဆူသုးက့ဃုဆူန့ၣ်ဃီ, ဆူအီစံယၤသုးကျိၤသ့ၣ်ဆူန့ၣ်ဃီ ပှၤဆါ သုးက့လွံၢ်ဆါလီၤဝဲသုမး, ပှၤလၢအလဲၤတဖၣ်န့ၣ်မး မ့ၢ် လဲၤသးကန့ၣ်လီၤ ပအိၣ်ဘၣ်တၢ်ဝဲအံၤန့ၣ် မၤဒုးဒီးပှၤဆါလီၤပှၤလီၤ, မ့ၢ်နာ်က့ တၢ်ကစီၣ်မ့ၢ်န့ၣ်လၢ ဒူပူၤသဝီပူၤန့ၣ် ခဲအံၤဆဲးကျၢန့ၣ် မ့ၢ်နာ်က့တဲဝဲ, ယနၢ်ဟူလၢပှၤတဲ တမ့ၢ် ပတဲလၢပကိာ်ပူၤ ပနၢ်ဟူလၢပနၢ်ပူၤ, ပထံၣ်လၢပမဲာ်ဘၣ်အံၤ, ယနၢ်ဟူဝဲန့ၣ် ပှၤဆှၢန့ၢ်ယတၢ်ကူၣ်ဝဲန့ၣ် တဲဝဲ ကျ့ကျ့ဆါလီၤနီၤဒီး သုးက့ဃုလဲၤအံၤတဲဝဲ, ဆါလီၤနီၤဒီး သုးခိၣ်သူမဲ ဆါလီၤနီၤသုးခိၣ်သူမဲန့ၣ် ယတဲလၢဆါလီၤပှၤဘီ ပနၢ်ဂၤပပှ့ၤဆံးအါကလဲၣ်ပပှ့ၤ, တဲဝဲအကလီၢ်ဃိးကယဲၢ် တဲဝဲ ကျ့ကျ့ဆါလီၤ နသု ယနၢ်ဟူ ယနၢ်ဟူ ယနၢ် ပှၤတဲယၤယၤန့ၣ် ပှၤဆါလီၤဝဲသုဆူသုးက့ဃုမး, မ့ၢ် ဒီးအခဲအံၤဃီန့ၣ် နတၢ်ရဲၣ်တၢ်ကျဲၤဃီအိၣ်လၢ ပှၤကရဲၣ်ကျဲၤလၢနကဟဲက့ၤဘၣ်က့ၤဆူကီၢ်ရ့ၣ်ဘျ့းဒိၣ် သုးက့လွံၢ်ဟီၣ်ကဝီၤန့ၣ် တၢ်ရဲၣ်တၢ်ကျဲၤအိၣ်နီတမံၤဒံးဧါ. အိၣ်နီတမံၤဘၣ်န့ၣ်န့ၣ် ယဆဲးကျိးကဒါက့ၤဒီး လၢပဝဲဒၣ်ဘၣ်ထွဲလၢ KTLA န့ၣ်ဒီးက့ ယဆဲးပဲန့ၣ် အတဲဝဲဒၣ် တၢ်ရဲၣ်တၢ်ကျဲၤတအိၣ်နီတမံၤမး, အိၣ်ဒၣ် တဲန့ၣ်ယၤ အိၣ်ကယီယၤဟီ အိၣ်ကယီယၤဟီ, အိၣ်ကယီဒီး ပမ့ၢ်ဘၣ်အိၣ်ဘၣ်လၢ တၢ်လီၢ်ခံမ့ၢ်အိၣ်ဒီး ပမ့ၢ်ဘၣ်အိၣ်ဝဲလၢဝဲဝဲဒၢးဒီး တၢ်လီၢ်ခံန့ၣ်မ့ၢ်အိၣ်ဒီး ပအိၣ်ကယီကတ့ၢ်ဂီၤလီၤ ဖိသၣ်ဝါကၢ်ဒီး ဟဲထီၣ်တၢ်ဃိးလါခွံလါဝဲန့ၣ် နတြီယၤမီၢ်ကၢ်လး ဘၣ်အိၣ်ဒၣ်လၢတၢ်မဲာ်ညါဒီး ဘၣ်ခးဒီးပယီၤ တၢ်တလ့တလီၢ် အန့ၣ်န့ၣ် မ့မ့ၢ်လၢဒၣ် ပှၤလၢဟဲဆှၢဒီးပှၤဂ့ၢ်န့ၣ် ပတထံၣ်အခိၣ်အခီၣ်နီတဂၤဘၣ် ကလဲၤထီၣ်န့ၣ်, မ့ၢ်မ့ၢ်တဆှၢဒီးပှၤလၢ ဒီး သုးခိၣ်လ့သ့သ့ၣ်အီၤဒီး နၢ်ဟူအမံၤအသၣ်လၢၤဘၣ်, မ့ၢ်အိၣ်လၢၤဘၣ်, မ့ၢ်တအိၣ်လၢၤဘၣ်ခီ တြီတဘၣ်ဘၣ်. တၢ်လၢ သုတဒူၣ်ဒီး ပကတဲလၢ ပှၤဆှၢသံဝဲသုဟီ တမ့ၢ်လၢ ပှၤဆှၢမူသုဘၣ်. မ့ၢ် ဒီးလီၤဆီဒၣ်တၢ်လၢ ယၤလၢပအဲၣ်ထီၣ်န့ၣ် တလီၤဆီဒီးပအိၣ်လၢတၢ်သံကွၢ်ပူၤဘၣ်. မ့ၢ်နာ်က့ တဘၣ်ကစၢ်ယွၤအသးဒံးဘၣ်ဒီး ကစၢ်ယွၤတထုးပှဲၤဒံးဘၣ်လီၤ. ပမ့ၢ်ကွၢ်လၢဒၣ် ပှၤဟီၣ်ခိၣ်ဖိအတၢ် အမဲာ်အတၢ်ထံၣ်မ့ၢ်အိၣ်ဒၣ်လၢဒၣ်လရာ်ပူၤလံ. မ့ၢ် အဃိန့ၣ် တနီၤဃီဒီးအိၣ်ဒီးဖိဒီးမါက့ၤဒီး တနီၤသ့နီၣ်ဘၣ်စ့ၢ်ကီးဖိမါအိၣ်က့ၤ မ့ၢ် အဃိန့ၣ် ပသ့ၣ်မၤဒီးဝဲန့ၣ်ဒီး တၢ်န့ၣ်ကြၢးလၢကဘၣ် မ့ၢ်မၤဒီးယဲန့ၣ် သၢပန့ၣ် ကဘၣ်ဆဲးဒၣ်တၢ်မၤယဲန့ၣ်မး. လၢသုးက့ဃုအသုးအနီၣ်ဂံၢ်နီၣ်ဒွးမ့ၢ်စှၤဃီဒီး အဝဲသ့ၣ်ကဘၣ်ကိးလီၤက့ၤဝဲဒၣ် ကဘၣ်က့ၤပျဲတက့ၤဝဲတဒူၣ်ကဘၣ်ဆဲးလီၤဒၣ်ယဲန့ၣ်မး အတဲဝဲန့ၣ်တခ့ပှၤဘၣ်, ကမ့ၢ်ဒီးပဝဲဒၣ် KTLA တဒူၣ်လၢပဟဲထီၣ်လၢပဘၣ်သုးရ့ၣ်အပှဲၤဒီးသုးက့, သုးဒ့အပှဲၤလၢဒၣ်ယသုးဒ့ဖိဝဲန့ၣ်, အတဲဝဲန့ၣ် လၢလၢတခ့ဝဲလၢၤဘၣ်, ယသ့ၣ်ညါ ဘၣ်မနုၤအဃိ ပှၤကလၢပဘၣ်ဖီၣ်န့ၣ်, ပသ့ၣ်ညါဒၣ် ပမၤ KTLA ဒီးပတဲဒၣ် KTLA, ပဟးတၢ်လီၢ်ကိးပူၤဒဲးဒဲးနာ်က့ KTLA တဘျီဃီန့ၣ် ခိၣ်နၢ်တကၢန့ၣ်ဘၣ်ကနီၤသံကွၢ်ယၤဒီး ယတဲ, သ့ၣ်တခိၣ်ဒီးတုၤလၢပထီၣ်လံဒီး တမ့ၢ်ပထီၣ်ဂီၤလၢ ပထီၣ်လၢပကမၤတံၢ်လီၤပသး, ယတဲန့ၣ် ပထီၣ်ဘီလၢဒၣ် ပဆိကမိၣ်လီၤပသးလၢအဘၣ်လံဒီး အဲၣ်ဒိးထီၣ်တၢ်ကတၢၢ်ကလီၤ, အဂ့ၤအဂ့ၤန့ၣ်, ပတၢ်အိၣ်မူန့ၣ် ပဝဲပပာ်လီၤသးလၢ KTLA လီၤ. ဒီးခဲအံၤဟ့ၣ်အဒိ နမ့ၢ်က့ၤဃီန့ၣ်, နမ့ၢ်က့ၤတုၤလၢကီၢ်ရ့ၣ်ဘ့ၣ်ဒိၣ်သုးက့လွံၢ်ဟီၣ်ကဝီၤန့ၣ် KTLA ဃီမး နကမၤဒံးဧါ. ဒီးကၠီဂၤပမၤလၢအပူၤကွံာ်လံဒီး အသ့ၣ်ဝဲဒၣ်မ့ၢ်တထုးလီၤပှၤလၢတၢ်ကရၢကရိအပူၤဘၣ်, ဟ့ၣ်အဒိလီၤမး, မ့ၢ်တထုးလီၤပှၤလၢတၢ်ကရၢကရိပူၤဘၣ်, ပမူပဒါအိၣ်လံဒီး ပမ့ၢ်တဲတၢ်ကတိၤလၢအလၢာ်ဒီး တၢ်မၤဒီး ပဘၣ်မၤတုၤလၢ ပန့ၢ်ဘၣ်ဒုးအသးအကါလံ. မ့ၢ်မ့ၢ်, မိၢ်တဲသ့ၣ်တခိၣ်ပထီၣ်ဘၣ်လံဒီး ပဘၣ်ထီၣ်တုၤလၢအကၠိၣ်သၢ. မ့ၢ်ကၠီ မ့မ့ၢ်ဒ်န့ၣ် တဂီၤဝဲအံၤ ဒုးသ့ၣ်ညါလၢကမျၢၢ်ဒီး ထံဖိကီၢ်ဖိ ကီၢ်ချၢကီၢ်ပူၤ တဲသကိးဘၣ်တၢ်ဒီး သုးခိၣ်ဒံဝါနီၤ အပူၤကွံာ်အဝဲဒၣ် ကဲဝဲ KTLA အသုးဒ့ခိၣ်တဂၤအဖီခိၣ် အဝဲဒၣ်ဘၣ်မူဘၣ်ဒါ ဒီးဘၣ်တၢ်ဖီၣ်န့ၢ်အီၤလၢသုးက့လွံၢ်ဒီး ဘၣ်တၢ်က့ၤဖုန့ၢ်အီၤလၢဃိာ်ပူၤလၢခံ ဘၣ်တၢ်ဆှုဒီးဆူသုးက့ဃုအဃိဒီး တဂီၤညါန့ၣ် သးခုဒီးစံးဘျုးဘၣ်စ့ၢ်ကီး အီၤ ဒီးအသုးမုၢ်သံၣ်ဘိလၢဒၣ် တဲတံၤတဲသကိးဘၣ်တၢ်ဒီးအီၤအဖီခိၣ်နီၤ. အဃိန့ၣ်ဒီးသးခုဒိၣ်မးလီၤနီၤ. ကဲတၢ်ဘျုးဒိၣ်မးလီၤနီၤ. ယွၤဆိၣ်ဂ့ၤ. မ့ၢ်မ့ၢ်ယွၤဆိၣ်ဂ့ၤလီၤ.